ပစံးဘျုးဘၣ်က့ၤ ပဒီပုၢ်ဝဲၢ်လၢအိၣ်လၢကၠိကရၢၢ်သ့ၣ်တဖၣ်, လၢသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ, ဒီးကစၢ်ကဆိၣ်ဂ့ၤဆိၣ်ဝါက့ၤထူးထူးတီၤတီၤ, ဃုာ်ဒီး ဒ့တၢ်ကိးဒံနီၢ်ဂၤဒဲး မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. တၢ်ခဲလၢာ်အဖီခိၣ်န့ၣ် ပစံးဘျုးက့ၤကစၢ်ယွၤအဘျုးဖးဒိၣ်မးလီၤ. တၢ်ဘူၣ်တၢ်ဘါအခီၣ်ထံး ခၢၣ်သးတုၤကတၢၢ်ဒၣ်လဲာ်န့ၣ် ပစံးသ့ဝဲဒၣ်လၢသးအဂ့ၢ်အဂီၢ်ဘၣ်ဘျီးဘၣ်ဒါ, ဒီးလီၤဆီဒၣ်တၢ် လၢ မုၢ်ဂီၤဒီးဆၢကတီၢ်နၣ်ရံၣ် ဒ်ပဃ့တ့ၢ်လံကစၢ်အသိး ကစၢ်မၤတီကလုၢ်ဒီး ပဝဲသ့ၣ်တဖၣ် လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအဖီခိၣ်န့ၣ်ဒီး ပစံးဘျုးက့ၤကစၢ်ယွၤ, ဃုာ်ဒီးမိၢ်ပၢ်ခိၣ်နၢ် ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢလီၢ်ကျဲသနၢၣ်ဒၣ်ဝဲ လၢအိၣ်လၢယွၤတၢ်လုၢ်ကဒုဖီလာ်အံၤမ့ၢ်ဂ့ၤခဲလၢာ်, ကစၢ်ယွၤဘျုးတူၢ်ပိာ်ထီ ကလီၤကဒုဘၣ်လၢမိၢ်ပၢ်ခိၣ်နၢ် လၢဘူၣ်သကိးဘါသကိးတၢ် လၢမုၢ်ဂီၤဒီးဆၢကတီၢ်နၣ်ရံၣ်မ့ၢ်ဂ့ၤ, လၢအိၣ်လၢအလီၢ်အကျဲလၢအဆၢကတီၢ်ဒၣ်ဝဲမ့ၢ်ဂ့ၤန့ၣ် မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. မုၢ်တဂီၤအံၤန့ၣ်န့ၣ် ပှၤလၢကဘါထုကဖၣ် ပဃ့ကညးဘၣ် ပမိၢ်လ့လီၤ. မိၢ်လ့ အဝဲ မ့ၢ်မိၢ်သရၣ်မုၣ်လၢအမၤတၢ်လၢ ပကညီဘျၢထံခွ့ၡၢၣ် ယွၤအံၤပီညါဖၠၣ်စိမိၤအဃိန့ၣ်ဒီး ဟဲက့ၤတုၤဆၢကတီၢ်န့ၣ်ဒီး ပမိၢ်ကသ့ၣ်နီၣ်ဘါထုကဖၣ်ဒ်တၢ်ထုကဖၣ် ကဘၣ်တၢ်ပာ်ဖျါထီၣ်အသိးန့ၣ်ဒီး လီၤဆီဒၣ်တၢ်မုၢ်တဂီၤအံၤ ပှၤလၢအချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်မး ပမ့ၢ်တသ့ၣ်ညါဘၣ်ဆၣ်သနာ်က့န့ၣ်န့ၣ် လၢပှၤလၢအဘါသကိးတၢ်ဒီးပှၤလၢဆဲးကျိးန့ၢ်တီၢ်သ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်လၢအချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤလၢအလီၢ်အကျဲသနၢၣ်ဒၣ်ဝဲ, ကမ့ၢ်ပှၤလၢအချုးန့ၢ်ဝဲဒၣ်လၢမုၢ်တနံၤအံၤ ပမိၢ်လ့ကသ့ၣ်နီၣ်ထီၣ်ဘါထုကဖၣ်ဒီး ပှၤလၢအချုးန့ၢ်ဝဲဒၣ်နံၣ်သးခု, နံၣ်စဲးဆၢသ့ၣ်တဖၣ် လၢတနံၤအံၤ ဟီၣ်ခိၣ်ဒၣ်လဲာ် ပကသ့ၣ်နီၣ်ထီၣ်ဘါထုကဖၣ်ဒီးဃုာ်ဒီး ပှၤလၢအိၣ်ဒီးနီၢ်ခိအတၢ်ဂံၢ်စၢ်ဘါစၢ် တၢ်ဆူးတၢ်ဆါသ့ၣ်တဖၣ်အတၢ်မၤတံာ်တာ် ဒီးမိၢ်ခရံာ်တၢ်အိၣ်ဖှိၣ် ပှၤမၤသကိးတၢ် မိၢ်ပၢ်ခိၣ်နၢ် လၢအလီၢ်အကျဲအသနၢၣ်ဒၣ်ဝဲ လၢမူဒါဒၣ်ဝဲစုာ်စုာ်န့ၣ်ဒီး ပမိၢ်လ့ကသ့ၣ်နီၣ်ထီၣ်ဘါထုကဖၣ်ဒီး လီၤဆီဒၣ်တၢ် တနံၤအံၤအနၣ်ရံၣ် 10 ကအိၣ်စ့ၢ်ကီးဒီး Senior Youth အတၢ်ပာ်ဖှိၣ်ကၠီၤလိသကိးတၢ်သူၣ်ဝံၣ်သးဆၢ ဒီးအိၣ်စ့ၢ်ကီးဒီးလၢအနၣ်ရံၣ် 10 န့ၣ်န့ၣ် ပမိၢ်ပိာ်မုၣ်ကရၢ အဝဲသ့ၣ်ကအိၣ်ဒီး တၢ်လဲၤသတြီဝဲဒၣ် တၢ်ရူးပျၢလံာ်စီဆှံ လၢၡံၣ်ယိၤဟၣ်အဃိန့ၣ်ဒီး တၢ်လဲၤတၢ်က့ၤ ဒီးတၢ်ဟ့ၣ်ထီၣ်တၢ်တၢ်ခဲလၢာ် ကမ့ၢ်တၢ်လီၣ်ဖျါထီၣ်ယွၤအလၤကပီၤ အဝဲအံၤန့ၣ်န့ၣ်မ့ၢ် ပပာ်ဖျါထီၣ်တၢ်ထုကဖၣ်အဂ့ၢ်အကျိၤဒီးလၢဟါလၢခီဆၢကတီၢ် မိၢ်ခရံာ်တၢ်အိၣ်ဖှိၣ်အိၣ်ဒီးတၢ်မၤလိကစၢ်ယွၤအကလုၢ်ကထါ ပမိၢ်လ့ကသ့ၣ်နီၣ်ထီၣ်ဘါထုကဖၣ်လၢ ဟါ 4 နၣ်ရံၣ်တၢ်ရဲၣ်တၢ်ကျဲၤ လၢတၢ်မၤလိလံာ်စီဆှံ တၢ်ခဲလၢာ်ခဲဆ့ကလဲၤသးအဂ့ၢ်အဂီၢ်ဘၣ်ဘျီးဘၣ်ဒါ ပပာ်ဖျါထီၣ်တၢ်ထုကဖၣ် ဒီးတၢ်ဂ့ၢ်အဂုၤအဂၤလၢအိၣ်လီၤတဲာ်သ့ၣ်တဖၣ်ဒ် ပမိၢ်လ့ထံၣ်ဝဲသ့ၣ်ညါဝဲအသိးန့ၣ်ဒီး ကသ့ၣ်နီၣ်ထီၣ်ဘါထုကဖၣ်စ့ၢ်ကီးန့ၣ်လီၤ. ပတၢ်ချုးလဲၤလၢပတၢ်ထုကဖၣ်ဒံးဘၣ်ဒီးန့ၣ်ဒီး အဆိကတၢၢ် ပကရူၢ်သကိးပမီထိၣ်လံာ်စီဆှံ ဒီးပကသးဝံၣ် တၢ်ထုကဖၣ်အဆၢကတီၢ်တၢ်သးဝံၣ် ထဲတဆၢ ဒီးမ့ၢ်ဝံၤန့ၣ်ဒီး မိၢ်သရၣ်မုၣ်ကဘါထုကဖၣ် မ့ၢ်ဝံၤန့ၣ်ဒီး ပကဆီၣ်ထွဲက့ၤလၢကစၢ်ခရံာ်အသိၣ်လိပှၤတၢ်ထုကဖၣ် ဒီးမၤကတၢၢ်က့ၤဝဲဒၣ်လၢဆူနၢ်ပသးခုချ့ထီၣ်မဲ ဒီးပစံးဘျုးဆိပာ်စ့ၢ်ကီး ပပၢ်သရၣ်ဒိၣ် လၢပသးဝံၣ်ပျၢ်တၢ်ဝံကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်လၢခံကတၢၢ်စ့ၢ်ကီးန့ၣ်လီၤ. လံာ်ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. လုၢ်ထီၣ်လီၤယၤ လၢယွၤမ့ၢ်တၢ်မၤဖျါ ကယဲၢ်ယသး တၢ်လ့ပစီ ယမုၢ်လၢ်တၢ် မ့ၢ်တၢ်ဟ့ၣ် တၢ်ထုကဖၣ်ဆၢကတီၢ်. လၢတၢ်သးတဖျၢၣ်ဃီအပူၤ ပကဘါထုကဖၣ်သကိး. ယွၤပကစၢ်လၢမူခိၣ်ဧၢ, ပစံးဘျုးဘၣ်က့ၤနဘျုးနဖှိၣ်ဒိၣ်မး လၢနအဲၣ်ပှၤ ဒီးနဆိၣ်ဂ့ၤပှၤ ဒီးနစိာ်ဆှၢခီဖျိပှၤလၢပသးသမူပတၢ်လဲၤကျဲလီၤ. ပမုၢ်နံၤလၢပလဲၤခီဖျိသ့ၣ်တဖၣ် မ့တမ့ၢ်လၢကစၢ်န့ၣ် ပလဲၤခီဖျိတသ့ဘၣ်. အဃိဒီးပစံးဘျုးက့ၤကစၢ်လၢပသးဒီဖျၢၣ်ညါန့ၣ်လီၤ. မုၢ်တနၤညါအံၤစ့ၢ်ကီး ကစၢ်ပမူဘၣ်ပှၤ, ပမံဘၣ်ပဝဲဒၣ်မုာ်မုာ်ခုၣ်ခုၣ်, ပထီၣ်ဘၣ်လၢဂီၤပှဲၤ ဒီးတၢ်ဂံၢ်တၢ်ဘါတၢ်ဆိၣ်ချ့, ဒီးပဒိးန့ၢ်ဘၣ်မုၢ်ဂီၤဃံလၤ လၢပကစံးဘျုးစံးထီၣ်ပတြၢၤမၤလၤကပီၤနၤ, ပကမူဒီးလဲၤခီဖျိဘၣ်ဒံးအဃိဒီးတၢ်ဘျုးဒိၣ်မးန့ၣ်လီၤ. မုၢ်တဂီၤညါအံၤစ့ၢ်ကီး ပစံးဘျုးဘၣ်နၤလၢနဟ့ၣ်ဒံးပှၤတၢ်ခွဲးတၢ်ယာ် လၢပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်ဘၣ်နၤလၢ ဂီၤထၢၣ် 3 ဆၢကတီၢ်ဒီးနၣ်ရံၣ်ခဲအံၤ, တချုးလၢပလဲၤပက့ၤပဖံးပမၤဒံးဘၣ်အဃိဒီးတၢ်ဘျုးဒိၣ်မးန့ၣ်လီၤ. မုၢ်တဂီၤညါအံၤစ့ၢ်ကီး ပစံးဘျုးဘၣ်က့ၤနဘျုးနဖှိၣ်ဒိၣ်မး လၢပနၢ်ဟူဘၣ်နကလုၢ်ကထါတၢ်မ့ၢ်တၢ်တီ လၢသိၣ်လိက့ၤပှၤ ဒီးကဲထီၣ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢပကမူပကလဲၤခီဖျိတၢ်လၢပသးသမူပတၢ်လဲၤကျဲ, တၢ်လၢပကဘၣ်လဲၤဒ်လဲၣ်မၤဒ်လဲၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီးပစံးဘျုးနၤလၢတၢ်ခဲလၢာ်ဖီခိၣ် မ်နမံၤန့ၢ်ဘၣ်တၢ်စံးထီၣ်ပတြၢၤမုၢ်စိၤစိၤဃၣ်ဃၣ်န့ၣ်တက့ၢ်. ပစံးဘျုးနၤလၢနအိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါအံၤ လဲၤသးဘၣ်လီၤဘၣ်စးဘၣ်ဘျီးဘၣ်ဒါအဃိဒီးတၢ်ဘျုးဒိၣ်မးန့ၣ်လီၤ. ကတီၢ်ဒီးနၣ်ရံၣ်ခဲအံၤ မ့ၢ်ဝဲဒၣ်တၢ်သကွံာ်ကညးအဆၢကတီၢ်န့ၣ်လီၤ. ပဝဲနဖိမုၣ်ဖိခွါသ့ၣ်တဖၣ်ကိးဒံနီၢ်ဂၤဒဲး လၢနခီၣ်ထံးမဲာ်ညါ လၢတၢ်လုၢ်ဟံၣ်စီဆှံပူၤမ့ၢ်ဂ့ၤ, လၢဆဲးကျိးနံၣ်တီၢ်ပူၤမ့ၢ်ဂ့ၤ, ပပာ်ဖှိၣ်ထီၣ်ပသး ဒီးပဆူးလီၤပခိၣ် ဒီးပဃ့သကွံာ်ညါထီၣ်တၢ်ဆူနအိၣ်န့ၣ်လီၤ. ပဝဲတဂၤဘၣ်တဂၤ တၢ်လၢပကဆှၢထီၣ်ဆူနအိၣ်သ့ၣ်တဖၣ်စ့ၢ်ကီး ကစၢ်ဧၢ, ပဃ့ကညးနၤလၢနကတူၢ်လိာ်ဘၣ်ပတၢ်ထုကဖၣ်, နကပျၢ်ဘၣ်ပတၢ်သရူးကမၣ်, ဒီးနကတူၢ်လိာ်ဒိကနၣ်ဘၣ်ပတၢ်ထုကဖၣ်လၢဆၢကတီၢ်ဒီးနၣ်ရံၣ်ခဲတက့ၢ်. ပၢ်ယွၤဧၢ, ပစံးဘျုးနၤလၢပသးဒီဖျၢၣ်ညါ လၢနမၤဘၣ်ပှၤလၢတၢ်ဂ့ၤ, လၢနမ့ၢ်ကစၢ်လၢအဂ့ၤအဃိဒီးတၢ်ဘျုးဒိၣ်မးန့ၣ်လီၤ ပၢ်ယွၤဧၢ. ကတီၢ်ဒီးနၣ်ရံၣ်ခဲအံၤအစိ ပသးအိၣ်ဆၢဂ့ၤဆၢဝါထုကဖၣ် ဆၢဂ့ၤဆၢဝါလိာ်သကိးပသးလၢပဝဲလၢပအိၣ်လၢ တၢ်လုၢ်ဟံၣ်စီဆှံပူၤမ့ၢ်ဂ့ၤ, လၢဆဲးကျိးနံၣ်တီၢ်ပူၤမ့ၢ်ဂ့ၤ, ပသးအိၣ်ဆၢဂ့ၤဆၢဝါ ပှၤလၢချုးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤ ကိးဒံနီၢ်ဂၤဒဲး, လၢသးနံၣ်လါတီၢ်ပူၤမ့ၢ်ဂ့ၤ, လၢသးစၢ်အပူၤမ့ၢ်ဂ့ၤ, လၢဖိသၣ်အတီဒၣ်ဝဲစ့ၢ်ကီးန့ၣ် ပဆၢဂ့ၤဆၢဝါထုကဖၣ်ပှၤလၢချုးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤ ကိးဒံနီၢ်ဂၤဒဲး, ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်, ဒီးကသးခုသးမုာ်ဘၣ်ဝဲလၢချုးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤ, ဒီးကချုးန့ၢ်ဘၣ်ဒ်နံၤအိၣ်ဖျဲၣ်ဆၢက့ၤအဂီၢ်တဖၣ်အဂီၢ်န့ၣ် ပလိၣ်ဘၣ်နတၢ်မၤစၢၤ, ဒီးပဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ် အတၢ်အိၣ်မူကဃံကလၤဝဲ, ကသးခုသးမုာ်ဘၣ်ဝဲ, ဒီးကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ စံးဘျုးစံးထီၣ်ပတြၢၤမၤလၤကပီၤနၤလၢအတၢ်အိၣ်မူပူၤဒီး အတၢ်အိၣ်မူသ့ၣ်တဖၣ် ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်ကသ့စ့ၢ်ကီးန့ၣ် မၤစၢၤတက့ၢ်. ကစၢ်ဧၢ, ဒ်န့ၣ်အသိး လၢပဘူၣ်ထီၣ်ဘါထီၣ်ဘၣ်ကစၢ်တကတီၢ်ညါအံၤစ့ၢ်ကီး, တနံၤညါအံၤ ပှၤလၢဒိးန့ၢ်ဘၣ်ဝဲဒၣ်နံၣ်ဆၢဆၢနံၣ်သးခုသ့ၣ်တဖၣ်စ့ၢ်ကီးန့ၣ် ကစၢ်ဧၢ, ပဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်, အဝဲသ့ၣ်တဖၣ်စ့ၢ်ကီးကသးခုသးမုာ်ဘၣ်ဝဲ, ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စ့ၢ်ကီး ကဘၣ်ဘျုးဘၣ်ဆိၣ်ဂ့ၤ လၢကစၢ်ကသ့စ့ၢ်ကီးန့ၣ် မၤစၢၤတက့ၢ်. ပၢ်ယွၤဧၢ, ဒ်န့ၣ်အသိး ပဆၢဂ့ၤဆၢဝါထုကဖၣ်စ့ၢ်ကီးလၢ ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တနီၤနီၤကအိၣ်လၢတၢ်ဆါဟံၣ်, တနီၤနီၤကအိၣ်လၢဟံၣ်, တနီၤနီၤကအိၣ်လၢသးနံၣ်လါတီၢ်ပူၤ, တနီၤနီၤကအိၣ်လၢသးစၢ်, တနီၤနီၤလၢဖိသၣ်, မုၢ်မဆါတနံၤအံၤ တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်စ့ၢ်ကီးန့ၣ်လီၤ. ပဆၢဂ့ၤဆၢဝါထုကဖၣ်စ့ၢ်ကီးလၢ ပှၤဘၣ်ဆူးဘၣ်ဆါကိးဒံနီၢ်ဂၤဒဲး, ကစၢ်သးဘိကထိအဝဲသ့ၣ်တဖၣ်, ကစၢ်သးဘိကအိၣ်ဒီးအဝဲသ့ၣ်တဖၣ်, ကစၢ်သးဘိကယါဘျါအဝဲသ့ၣ်တဖၣ်, ကစၢ်သးဘိကမ့ၢ်ကသံၣ်သရၣ်လၢအဝဲသ့ၣ်တဖၣ်အဂီၢ်ဂ့ၤဒီးဂ့ၤတၢၢ်အသိးန့ၣ် ပဆၢဂ့ၤဆၢဝါထုကဖၣ်စ့ၢ်ကီးလၢ ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်ကိးဒံနီၢ်ဂၤဒဲးန့ၣ် ပလိၣ်ဘၣ်ကစၢ်တၢ်မၤစၢၤ, ပလိၣ်ဘၣ်ကစၢ်တၢ်ယါဘျါ, ပလိၣ်ဘၣ်ကစၢ်တၢ်သးဘိတၢ်မၤစၢၤအဝဲသ့ၣ်တဖၣ်စ့ၢ်ကီးန့ၣ်လီၤ. တနီၤနီၤတၢ်လိၣ်ဒီးအဝဲသ့ၣ်တဖၣ်လၢကသံၣ်ကသီ, တနီၤနီၤတၢ်လိၣ်ဒီးအဝဲသ့ၣ်တဖၣ်လၢတၢ်အီၣ်တၢ်အီ, တနီၤနီၤတၢ်လိၣ်ဒီးအဝဲသ့ၣ်တဖၣ်လၢတၢ်ကဟုကယာ်, ကစၢ်သးဘိကအံးထွဲကွၢ်ထွဲကတဲာ်ကတီၤက့ၤအဝဲသ့ၣ်တဖၣ်, ကစၢ်သးဘိကဒၢသဒၢအဝဲသ့ၣ်တဖၣ်လၢကျဲကိးကဘိဒဲး, ပလိၣ်ဘၣ်ကစၢ်တၢ်မၤစၢၤစ့ၢ်ကီးန့ၣ်လီၤ. ပၢ်ယွၤဧၢ, ပဆၢဂ့ၤဆၢဝါထုကဖၣ်စ့ၢ်ကီးလၢ တၢ်အိၣ်ဖှိၣ် ပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤစ့ၢ်ကီးန့ၣ်လီၤ. ပသ့ၣ်ညါလၢပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤ လဲၤလၢညါအိၣ်လီၤညါဒီးကဲထီၣ်တၢ်ဒိကွၢ်လိ ကဲထီၣ်တၢ်ဆိၣ်ဂ့ၤ ကဲထီၣ်တၢ်သးခုလၢပဝဲလၢပထံၣ်ဘၣ်ကိးဒံနီၢ်ဂၤဒဲးအဂီၢ်အသိးန့ၣ် ပဆၢဂ့ၤဆၢဝါထုကဖၣ်လၢပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤ ကမူကလဲၤဒံးတၢ်ခါဆူမဲာ်ညါ ဒီးပသ့ၣ်ညါလၢကစၢ်သးဘိကဆှၢတ့ၢ်လံ ပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤလၢ နံၣ်လါတဖၣ်အပူၤအသိးန့ၣ် ကစၢ်သးဘိကဆှၢဒံးအဝဲသ့ၣ်တဖၣ် ကစၢ်သးဘိကဒုးလဲၤတၢ်ဒီးအဝဲသ့ၣ်တဖၣ် ဒီးကဒိၣ်ထီၣ်ယိာ်ထီၣ်ဆူၣ်ထီၣ်လၢတၢ်အဲၣ်နၤပာ်ဒိၣ်နၤ တၢ်စူၢ်တၢ်နာ်ကသ့စ့ၢ်ကီးန့ၣ် ပလိၣ်ဘၣ်ကစၢ်တၢ်မၤစၢၤစ့ၢ်ကီးန့ၣ်လီၤ. ပၢ်ယွၤဧၢ, ပတၢ်အိၣ်မူတၢ်လဲၤခီဖျိခါဆူမဲာ်ညါ ဒူသဝီတၢ်အိၣ်ဖှိၣ်တနီၤနီၤဒၣ်လဲာ် ဘၣ်အိၣ်ကတုၤဝဲဒၣ်ခီဖျိလၢတၢ်အိၣ်သးအဃိသတးဒီး ပဆၢဂ့ၤဆၢဝါထုကဖၣ်လၢ ပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤ ဆၢထၢၣ်ဒီးလဲၤတ့ၢ်လံတၢ်ဒ်ခရံာ်တၢ်အိၣ်ဖှိၣ်တဖှိၣ်ညါအသိးန့ၣ် ကလဲၤဘၣ်ဒံးတၢ် ဒီးကဆူၣ်ထီၣ်ယိာ်ထီၣ်အါထီၣ် ဒိၣ်ထီၣ်အါထီၣ်ကသ့စ့ၢ်ကီးန့ၣ် ပလိၣ်ဘၣ်ကစၢ်တၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပှၤလၢတီခိၣ်ရိၣ်မဲ ပပၢ်သရၣ်ဒိၣ် ဒီးခိၣ်နၢ်သရၣ်သမါ ဒီးပှၤမၤသကိးတၢ်ကိးဒံနီၢ်ဂၤဒဲး ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ ပှၤလၢအဘၣ်ထွဲဒီးကိးဒံနီၢ်ဂၤဒဲးစ့ၢ်ကီး လၢတၢ်ဖံးသကိးမၤသကိးတၢ်လၢပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤစ့ၢ်ကီး ကစၢ်သးဘိကအိၣ်ဒီးလဲၤတၢ်ဒီးအဝဲသ့ၣ်တဖၣ် ပထံၣ်ဘၣ်ဒီးပသ့ၣ်ညါဘၣ်လၢအဝဲသ့ၣ်တဖၣ်မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢပာ်စီဆှံထီၣ်အသး လၢပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤ ကဒိၣ်ထီၣ်လဲၤထီၣ်အဂီၢ်အသိးန့ၣ် ပသ့ၣ်တဖၣ်ဟ့ၣ်လီၤသး ဒီးမၤဝဲအဂ့ၤဒီးဂ့ၤတၢၢ် အဃိသတးဒီးခါဆူမဲာ်ညါစ့ၢ်ကီး ကမၤဘၣ်ဒံးဝဲ ကသးခုသးမုာ်ဘၣ်ဝဲ ပထံၣ်ဘၣ်လၢအဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢပာ်စီဆှံသး ဒီးလဲၤတၢ်ဒီးကစၢ်အသိးန့ၣ် ကစၢ်သးဘိကလဲၤတၢ်ဒီးအဝဲသ့ၣ်တဖၣ်ခါဆူမဲာ်ညါ, ကစၢ်သးဘိကအိၣ်ဒီးအဝဲသ့ၣ်တဖၣ်ခါဆူမဲာ်ညါလၢတၢ်ဆၢကတီၢ်တၢ်အိၣ်သးဒၣ်လဲာ် မ့ၢ်ခရံာ်တၢ်အိၣ်ဖှိၣ်တဖှိၣ်ညါလၢ ဆူၣ်ထီၣ်ယိာ်ထီၣ်ဒီးလဲၤတၢ်ဒ် ခရံာ်တၢ်အိၣ်ဖှိၣ်တဖှိၣ်ညါအံၤအသိးအဃိသတးဒီးကစၢ်ဧၢ, နကလဲၤတၢ်ဒီးအဝဲသ့ၣ်တဖၣ်ခါဆူမဲာ်ညါ, ကစၢ်သးဘိကလဲၤတၢ်ဒီးအဝဲသ့ၣ်တဖၣ်, ကစၢ်သးဘိကဒီသဒၢအဝဲသ့ၣ်တဖၣ်လၢ တၢ်အိၣ်သးအကလုာ်ကလုာ်အသိးန့ၣ် ကစၢ်ဧၢ, ကစၢ်သးဘိကလဲၤတၢ်ဒီးအဝဲသ့ၣ်တဖၣ်, ကစၢ်သးဘိကဒီသဒၢအဝဲသ့ၣ်တဖၣ်, ကစၢ်သးဘိအံးထွဲကွၢ်ထွဲကတဲာ်ကတီၤန့ၢ်တၢ်လၢအလိၣ်ဒီးအဝဲသ့ၣ်တဖၣ်တက့ၢ်. ပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤစ့ၢ်ကီး အတၢ်တိာ်အတၢ်လိၣ်အတၢ်မိၣ်န့ၢ်သးလီကအိၣ်ဝဲဒၣ်စုာ်စုာ်စ့ၢ်ကီးန့ၣ်လီၤ. တနံၤဘၣ်တနံၤ, တနွံဘၣ်တနွံ, တလါဘၣ်တလါ ဒ်အဝဲသ့ၣ်တဖၣ်အိၣ်စ့ၢ်ကီးဒီး အတၢ်ရဲၣ်တၢ်ကျဲၤဒၣ်ဝဲအသိးန့ၣ် ကစၢ်သးဘိကဒုးလၢထီၣ်ဝဲထီၣ်အဝဲသ့ၣ်တဖၣ် ဃုာ်ဒီးခိၣ်နၢ်သရၣ်သမါဒီးပှၤမၤသကိးတၢ်ကိးဒံနီၢ်ဂၤဒဲး ကသးခုသးမုာ်ဘၣ်ဝဲလၢမၤဘၣ်ကစၢ်တၢ်သးခုကစီၣ်တၢ်ဖံးတၢ်မၤ, ဒီးကစၢ်သးဘိဒုးလၢထီၣ်ပှဲၤထီၣ်န့ၢ်ဘၣ်အဝဲသ့ၣ်တဖၣ် တၢ်တိာ်တၢ်မုၢ်လၢ်တၢ်ကွၢ်စိသ့ၣ်တဖၣ် ကသ့စ့ၢ်ကီးန့ၣ် ပလိၣ်ဘၣ်ကစၢ်တၢ်မၤစၢၤစ့ၢ်ကီးန့ၣ်လီၤ. လၢပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤစ့ၢ်ကီး အိၣ်စ့ၢ်ကီးဒီး ဝဲၤကျိၤတကျိၤဘၣ်တကျိၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ဝဲၤကျိၤခိၣ်နၢ်ကိးဒံနီၢ်ဂၤဒဲး, ဝဲၤကျိၤသရၣ်သမါသ့ၣ်တဖၣ်, ဝဲၤကျိၤဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲးစ့ၢ်ကီး ကစၢ်သးဘိကလဲၤတၢ်ဒီးအဝဲသ့ၣ်တဖၣ်, ကစၢ်သးဘိကအံးထွဲကွၢ်ထွဲ ကတဲာ်ကတီၤန့ၢ်တၢ်လၢအလိၣ်ဒီးအဝဲသ့ၣ်တဖၣ်စ့ၢ်ကီးန့ၣ် မၤစၢၤတက့ၢ်. ဝဲၤကျိၤတကျိၤဘၣ်တကျိၤအတၢ်မူထီၣ်ဂဲၤထီၣ်ကမၤအသး, ဒီးကဆူၣ်ထီၣ်ယိာ်ထီၣ် ကဖံးဘၣ်မၤဘၣ်တၢ် ကဖံးသကိးမၤသကိးတၢ်, ဒီးဝဲၤကျိၤအတၢ်ဒိၣ်ထီၣ်လဲၤထီၣ်ခါဆူမဲာ်ညါ, တၢ်မူထီၣ်ဂဲၤထီၣ်ကအိၣ်ထီၣ်, တၢ်ဒိၣ်ထီၣ်လဲၤထီၣ်ကအိၣ်ထီၣ်ကသ့စ့ၢ်ကီးန့ၣ် ပလိၣ်ဘၣ်ကစၢ်တၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ယွၤဧၢ, ပစံးဘျုးနၤလၢ နဆိၣ်ဂ့ၤဘၣ်စ့ၢ်ကီးဒ် ပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤ ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒီးပှၤမၤသကိးတၢ် စးထီၣ်လၢပပၢ်သရၣ်ဒိၣ် ဒီးခိၣ်နၢ်သရၣ်သမါပှၤမၤသကိးတၢ်ကိးဒံနီၢ်ဂၤဒဲး, ဒီးဒ်န့ၣ်အသိး နဆိၣ်ဂ့ၤတ့ၢ်လံ ပမိၢ်ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီး, နဆိၣ်ဂ့ၤတ့ၢ်လံအဝဲသ့ၣ်တဖၣ် အတၢ်မူတၢ်လဲၤခီဖျိ ပထံၣ်ဘၣ်လၢလဲၤဒံးတၢ် ဒီးမၤသကိးဘၣ်ဒံးတၢ်ဒီးပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤအသိးန့ၣ်, ခါဆူမဲာ်ညါတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး, စးထီၣ်လၢသးနံၣ်လါမ့ၢ်ဂ့ၤ, သူၣ်ဘီၣ်သးစၢ်မ့ၢ်ဂ့ၤ, ဖိဒံဖိသၣ်သ့ၣ်တဖၣ်မ့ၢ်ဂ့ၤ, ဖံးသကိးမၤသကိးတၢ်လၢတၢ်အိၣ်ဖှိၣ်တဖှိၣ်ညါအံၤ အတၢ်ဒိၣ်ထီၣ်လဲၤထီၣ်ခါဆူမဲာ်ညါ, မၤဘၣ်ဒံးဝဲအဂ့ၤဒီးဂ့ၤတၢၢ်အသိးန့ၣ် ခါဆူမဲာ်ညါကမၤဘၣ်ဒံးဝဲ ကသးခုသးမုာ်ဘၣ်ဝဲကသ့စ့ၢ်ကီးန့ၣ် မၤစၢၤတက့ၢ်. ပဆၢဂ့ၤဆၢဝါထုကဖၣ်စ့ၢ်ကီးလၢ ပမိၢ်ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး, အိၣ်လၢထံဂၤကီၢ်ဂၤမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, လၢခိခိၣ်ပှၢ်ကလာ်ကျါမ့ၢ်ဂ့ၤ, ကစၢၢ်ခိၣ်ကလိကျါမ့ၢ်ဂ့ၤ, လၢဒူသဝီအတီၢ်မ့ၢ်ဂ့ၤ, လၢတၢ်လီၢ်ဖဲအံၤမ့ၢ်ဂ့ၤ, ဖဲအိၣ်တၢ်လီၢ်တပူၤလၢ်လၢ်န့ၣ် ပဆၢဂ့ၤဆၢဝါထုကဖၣ်လၢပမိၢ်ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး, ကအိၣ်ဆူၣ်အိၣ်ချ့ အိၣ်ဂံၢ်ဘါ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ် ဒီးကမ့ၢ်သကိးပှၤသ့ၣ်တဖၣ်လၢ ထီဘိတဘိယူၢ်ဃီ အိၣ်စဲဘူးဒီးခရံာ်တၢ်အိၣ်ဖှိၣ်, အိၣ်စဲဘူးဒီးခိၣ်နၢ်သရၣ်သမါသ့ၣ်တဖၣ်, အိၣ်စဲဘူးလိာ်သးဒီးခရံာ်တၢ်အိၣ်ဖှိၣ်ကသ့စ့ၢ်ကီးန့ၣ် ပလိၣ်ဘၣ်ကစၢ်တၢ်မၤစၢၤစ့ၢ်ကီးန့ၣ်လီၤ. သုတမ့ၢ်ပှၤသ့ၣ်တဖၣ်လၢသးပ့ၤနီၣ်ခရံာ်တၢ်အိၣ်ဖှိၣ်တဂ့ၤ, ကမ့ၢ်ပှၤသ့ၣ်တဖၣ်လၢအိၣ်စဲဘူးဒီး ခရံာ်တၢ်အိၣ်ဖှိၣ် ဒီးတၢ်စူၢ်တၢ်နာ်သ့ၣ်တဖၣ်ကဂၢၢ်ကကျၢၤဝဲကသ့စ့ၢ်ကီးန့ၣ် ပလိၣ်ဘၣ်ကစၢ်တၢ်မၤစၢၤစ့ၢ်ကီးန့ၣ်လီၤ. ပၢ်ယွၤဧၢ, ပစံးဘျုးနၤလၢနဆှၢခီဖျိတ့ၢ်လံပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤအသိးန့ၣ် ခါဆူမဲာ်ညါနကဆှၢဒံး နကလဲၤတၢ်ဒံး ပကသ့စ့ၢ်ကီးန့ၣ် ပလိၣ်ဘၣ်ကစၢ်တၢ်မၤစၢၤစ့ၢ်ကီးန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိး ပဆၢဂ့ၤဆၢဝါထုကဖၣ်လၢတနံၤညါအံၤ အိၣ်စ့ၢ်ကီးဒီးပမိၢ်ခရံာ်တၢ်ဖိတဖိညါအံၤ, နၣ်ရံၣ် 10 အိၣ်စ့ၢ်ကီးဒီး senior youth သ့ၣ်တဖၣ်အတၢ်ရဲၣ်တၢ်ကျဲၤတၢ်ထံၣ်လိာ်သး, ပဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်, စးထီၣ်လၢခိၣ်နၢ်သရၣ်သမါကိးဒံနီၢ်ဂၤဒဲး တၢ်သုးတၢ်ကျဲၤတၢ်ရဲၣ်တၢ်ကျဲၤ တၢ်ကတိၤသကိးတၢ်မ့ၢ်ဂ့ၤ တၢ်ခဲလၢာ်ကမ့ၢ်တၢ်လၢဘၣ်လီၤဘၣ်စးဘၣ်ဘျီးဘၣ်ဒါ, ကဟဲစိာ်န့ၢ်တၢ်ဒိၣ်ထီၣ်လဲၤထီၣ်, ကဟဲစိာ်န့ၢ်တၢ်မူထီၣ်ဂဲၤထီၣ်, ကဟဲစိာ်န့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ကဟဲစိာ်န့ၢ်တၢ်ဖံးသကိးမၤသကိးတၢ်လၢအဂ့ၤဒီးဂ့ၤကတၢၢ်သ့စ့ၢ်ကီးန့ၣ် ပလိၣ်ဘၣ်ကစၢ်တၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပဆၢဂ့ၤဆၢဝါထုကဖၣ်စ့ၢ်ကီးလၢ နၣ်ရံၣ် 10 စ့ၢ်ကီး အိၣ်စ့ၢ်ကီးဒီးပမိၢ်ကရၢသ့ၣ်တဖၣ် အိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤသ့ၣ်တဖၣ် လၢကလဲၤဒီးသတြီၤတၢ်လၢ ရှ့ဟီစ့ၢ်ကီးန့ၣ်လီၤ. အဃိသတးဒီးနကဆိၣ်ဂ့ၤက့ၤ ပမိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ တၢ်ဟ့ၣ်ထီၣ်တမံၤလၢ်လၢ် ကမ့ၢ်တၢ်ခီဖျိသးလၢကစၢ်, ဒီးအဝဲသ့ၣ်တဖၣ်ဒ်အိၣ်ကတဲာ်ကတီၤအသးအသိးန့ၣ် ကဟဲစိာ်န့ၢ်က့ၤအဝဲသ့ၣ်တဖၣ်လၢတၢ်သးခုတၢ်သးမုာ် တၢ်မၤလၤကပီၤနၤလၢ သူၣ်ကံၢ်သးလဲ လၢတၢ်မၤသကိးတၢ် ကသ့စ့ၢ်ကီးန့ၣ် ပလိၣ်ဘၣ်ကစၢ်တၢ်မၤစၢၤစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤမိၢ်ကိးဒံနီၢ်ဂၤဒဲး လၢအတၢ်မူတၢ်လဲၤခီဖျိ လီၤလီၤဆီဆီလၢအဝဲသ့ၣ်တဖၣ်ကလဲၤနုာ်လီၤသတြီၤတၢ် ခဲလၢာ်ကမ့ၢ်တၢ်လၢဘၣ်လီၤဘၣ်စးဘၣ်ဘျီးဘၣ်ဒါ ကနုာ်လီၤသတြီၤ ဒီးမၤလၤကပီၤဘၣ်ကစၢ်လၢတၢ်သးခုတၢ်သးမုာ် ကဟဲစိာ်န့ၢ်က့ၤအဝဲသ့ၣ်တဖၣ်လၢတၢ်သးခုတၢ်သးမုာ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ ကသ့စ့ၢ်ကီးန့ၣ် မၤစၢၤတက့ၢ်. ပၢ်ယွၤဧၢ, ဒ်န့ၣ်အသိးတဟါညါအံၤ အိၣ်စ့ၢ်ကီးဒီး တၢ်ဘူၣ်တၢ်ဘါတကးဒံးဘၣ် အိၣ်စ့ၢ်ကီးဒီးပမိၢ်ခရံာ်တၢ်ဖိ အိၣ်စ့ၢ်ကီးဒီးတနွံတဘျီတၢ်မၤလိကစၢ်ယွၤကလုၢ်ကထါစ့ၢ်ကီးန့ၣ်လီၤ. ပဆၢဂ့ၤဆၢဝါထုကဖၣ် နဖိမုၣ်ဖိခွါဒီးပှၤမၤသကိးတၢ် ဒီးယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးလၢကဟဲဒီးဟံးန့ၢ်သကိး ကစၢ်ယွၤကလုၢ်ကထါ လၢတၢ်မၤလိသကိးကစၢ်ယွၤကလုၢ်ကထါ ဆိၣ်ဂ့ၤက့ၤခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢကဟ့ၣ်ခီဟ့ၣ်နီၤတၢ် ကဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါစ့ၢ်ကီးန့ၣ် ကစၢ်သးဘိကအိၣ်ဒီးအီၤ ကစၢ်သးဘိကဖှူအီၤလၢကစၢ်သးမုာ်စီဆှံ ဒီးကဟ့ၣ်ခီဟ့ၣ်နီၤဘၣ် ဒီးကကဲထီၣ်တၢ်ဂံၢ်တၢ်ဘါတၢ်ဆူၣ်ချ့ တၢ်လၢနီၢ်သး ဒ်ပအိၣ်ဆူၣ်ချ့လၢနီၢ်ခိအသိးန့ၣ် ပကအိၣ်ဆူၣ်ချ့အိၣ်ဂံၢ်ဘါလၢနီၢ်သးကသ့စ့ၢ်ကီးန့ၣ် မၤစၢၤတက့ၢ်. ဆိၣ်ဂ့ၤက့ၤဒ်ကစၢ်အဖိမုၣ်ဖိခွါလၢကဟ့ၣ်ခီဟ့ၣ်နီၤတၢ်မ့ၢ်ဂ့ၤ, ပဝဲနဖိမုၣ်ဖိခွါလၢပကဟံးန့ၢ်တၢ်ကိးဒံနီၢ်ဂၤဒဲးစ့ၢ်ကီး, ဖှူပှၤလၢနသးမုာ်စီဆှံ, ပၢၤပၢဆှၢပှၤ ဒ်တၢ်ဘၣ်နသးကသ့စ့ၢ်ကီးန့ၣ် ပလိၣ်ဘၣ်ကစၢ်တၢ်မၤစၢၤစ့ၢ်ကီးန့ၣ်လီၤ. ပၢ်ယွၤဧၢ, ပလိၣ်ဘၣ်နတၢ်မၤစၢၤ, ဒီးပဆၢဂ့ၤဆၢဝါထုကဖၣ်လိာ်သကိးပဂီၢ်စ့ၢ်ကီးန့ၣ်လီၤ. မုၢ်တနံၤညါအံၤ, ဒီးမုၢ်တဂီၤညါအံၤ ပဝဲနဖိမုၣ်ဖိခွါလၢပဟဲဒီးပာ်ဖှိၣ်ထီၣ်ပသးလၢတၢ်လုၢ်ဟံၣ်စီဆှံပူၤမ့ၢ်ဂ့ၤ, လဲၤဆဲးကျိးန့ၢ်တၢ်မ့ၢ်ဂ့ၤ, ပဃုကစၢ်ယွၤ, ဒီးပသုးဘူးပသးဆူကစၢ်အအိၣ်န့ၣ် ကစၢ်သုးဘူးပသးဆူပအိၣ်, ကစၢ်ကသုးဘူးပသးဆူ, ကစၢ်ကသုးဘူးအသးဆူပအိၣ်, ဒီးကစၢ်ကလူလီၤကဒါက့ၤတၢ်ဆိၣ်ဂ့ၤလၢပဝဲကိးဒံနီၢ်ဂၤဒဲးအဂီၢ်ကသ့စ့ၢ်ကီးန့ၣ် မၤစၢၤတက့ၢ်. မုၢ်တဂီၤညါအံၤ, ဒ်ပဒိးန့ၢ်ဘၣ်နီၢ်သးအတၢ်ဂံၢ်တၢ်ဘါအသိးန့ၣ်, လၢနီၢ်ခိဂံၢ်ဘါသ့ၣ်စ့ၢ်ကီး ပကအိၣ်ဆူၣ်အိၣ်ချ့အိၣ်ဂံၢ်ဘါလၢ ပတၢ်အိၣ်မူပတၢ်လဲၤခီဖျိခါဆူမဲာ်ညါလၢမုၢ်တနံၤတၢ်လဲၤမ့ၢ်ဂ့ၤ, ခါဆူမဲာ်ညါလၢပကလဲၤတၢ်မ့ၢ်ဂ့ၤကသ့စ့ၢ်ကီးန့ၣ် မၤစၢၤတက့ၢ်. ပၢ်ယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒ် ပဝဲ နဖိမုၣ်ဖိခွါလၢပဟဲသုးဘူးပသးဆူနခီၣ်ထံးမဲာ်ညါ, ပအိၣ်စ့ၢ်ကီးဒီးပတၢ်တိာ်ပတၢ်လိၣ်ပတၢ်မိၣ်န့ၢ်သးလီဂာ်မံၤဂာ်မံၤစ့ၢ်ကီးန့ၣ်လီၤ. ပဝဲတနီၤနီၤပအိၣ်လၢသးနံၣ်လါတီၢ်ပူၤ, တနီၤနီၤပအိၣ်လၢသးစၢ်အကတီၢ်ပူၤ, တနီၤနီၤပအိၣ်လၢဖိသၣ်အကတီၢ်ပူၤ, ပဟဲဒီးပာ်ဖှိၣ်ထီၣ်ပသး ဒီးပသ့ၣ်ညါလၢပအိၣ်စ့ၢ်ကီးဒီးပတၢ်တိာ်ပတၢ်လိၣ်ပတၢ်မိၣ်န့ၢ်သးလီဂာ်မံၤဂာ်မံၤစ့ၢ်ကီးန့ၣ်လီၤ. တကးဒံးဘၣ် ပဝဲနဖိမုၣ်ဖိခွါလၢပအိၣ်လၢဆဲးကျိးန့ၢ်တီသ့ၣ်တဖၣ်စ့ၢ်ကီး, တဂီၤဘၣ်တဂီၤ ပကျဲးစၢးဒီးပဟံးန့ၢ်တၢ်ဂံၢ်တၢ်ဘါလၢနီၢ်သး, ဒီးပဒိးန့ၢ်ဘၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီး, ကမူဝဲဒၣ်လၢပသးကံၢ်ပူၤကိးဒံနီၢ်ဂၤဒဲး, ပကစိာ်မူစိာ်ဂဲၤလၢပတၢ်မူခါဆူမဲာ်ညါ, ဒ်ပဃုနၤအသိးန့ၣ် ပကဒိးန့ၢ်ဘၣ်တၢ်ဆိၣ်ဂ့ၤသ့ၣ်တဖၣ်, ကစၢ်သးဘိကလူလီၤတၢ်ဆိၣ်ဂ့ၤလၢပဝဲကိးဒံနီၢ်ဂၤဒဲးအဂီၢ်, ဒီးပကဘၣ်ဘျုးဘၣ်ဆိၣ်ဂ့ၤလၢပတၢ်မူပူၤခါဆူမဲာ်ညါဒီး ပကသ့မ့ၢ်ဖိမုၣ်ဖိခွါသ့ၣ်တဖၣ်လၢမူမၤလၤကပီၤနၤ, စံးဘျုးစံးထီၣ်ပတြၢၤမၤလၤကပီၤနၤလၢပတၢ်မူပူၤကသ့စ့ၢ်ကီးန့ၣ် မၤစၢၤတက့ၢ်. ပၢ်ယွၤဧၢ, တနံၤညါအံၤအတၢ်မူစ့ၢ်ကီးန့ၣ် ပဒိးပၢလီၤနစုပူၤလီၤ. တၢ်လဲၤခီဖျိတၢ်ကွၢ်ဆၢၣ်မဲာ် တၢ်အိၣ်သးအိၣ်ကလုာ်ကလုာ်ဘၣ်ဆၣ်သနာ်က့ဒီး ဒ်ပမ့ၢ်နဖိမုၣ်ဖိခွါသ့ၣ်တဖၣ်အသိးန့ၣ် ပတဟးဂူာ်ဟးဂီၤဘၣ်. ပအိၣ်မူဘၣ်တုၤလၢမုၢ်မဆါတနံၤအံၤဒီး ပလဲၤခီဖျိဘၣ်ဒံးတၢ်တုၤလၢမုၢ်မဆါတနံၤအဃိဒီး တၢ်ဘျုးဒိၣ်မးန့ၣ်လီၤ. ခါဆူမဲာ်ညါ တၢ်လၢပတူၢ်တန့ၢ်ခီၣ်တကဲသ့ၣ်တဖၣ်, ဒီးမ့ၢ်ဂ့ၤ တၢ်လၢပကဘၣ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်မ့ၢ်ဂ့ၤ, ဟ့ၣ်ပှၤသးလၢပလဲၤခီဖျိတၢ်ကန့ၢ်ကသ့, ဒီးပကမူမၤလၤကပီၤနၤ ခါဆူမဲာ်ညါ ပကတီဒီးနၤ, ပကတီဒီးပတၢ်အၢၣ်လီၤကစၢ်ကသ့စ့ၢ်ကီးန့ၣ် ပလိၣ်ဘၣ်ကစၢ်တၢ်မၤစၢၤစ့ၢ်ကီးန့ၣ်လီၤ. တၢ်လဲၤခီဖျိမ့ၢ်အိၣ်ဒ်လဲၣ်ဒ်လဲၣ်အကလုာ်ကလုာ်ဘၣ်ဆၣ်သနာ်က့ဒီး ပသုတမ့ၢ်ပှၤသ့ၣ်တဖၣ်လၢ ပသုတမ့ၢ်နဖိမုၣ်ဖိခွါသ့ၣ်တဖၣ်လၢ ဒံဝ့ၤဒံဝီၤတဂ့ၤ, ပကမ့ၢ်နဖိမုၣ်ဖိခွါသ့ၣ်တဖၣ်လၢ စူၢ်ထီၣ်ယိာ်ထီၣ်လၢတၢ်အဲၣ်နၤ ပျံၤနၤပာ်ဒိၣ်နၤ တၢ်နာ်နၤ ဒီးပကမ့ၢ်နဖိမုၣ်ဖိခွါသ့ၣ်တဖၣ်လၢ ထီဘိတဘိယူၢ်ဃီဃုနၤလၢပတၢ်သမူ ဃုနၤလၢပတၢ်အိၣ်မူ ဒီးပကဘၣ်ဘျုးဘၣ်ဆိၣ်ဂ့ၤ ပကသးခုသးမုာ် တၢ်လဲၤခီဖျိမ့ၢ်အိၣ်ဒ်လဲၣ်ကယဲၢ်ဘၣ်ဆၣ်သနာ်က့ဒီး ပလဲၤခီဖျိအီၤကန့ၢ်ကသ့ ခီဖျိလၢကစၢ်သးဘိအတၢ်ဟ့ၣ်ဂံၢ်ဘါပှၤကသ့စ့ၢ်ကီးန့ၣ် မၤစၢၤတက့ၢ်. ပၢ်ယွၤဧၢ, ကတီၢ်ဒီးနၣ်ရံၣ်ခဲအံၤ ပဝဲနဖိမုၣ်ဖိခွါလၢပအိၣ်လၢတၢ်လုၢ်ဟံၣ်စီဆှံပူၤမ့ၢ်ဂ့ၤ, လၢဆဲးကျိးန့ၢ်တၢ်မ့ၢ်ဂ့ၤ, ပဝဲတဂၤဘၣ်တဂၤစုာ်စုာ်န့ၣ် ပကအိၣ်ဒီးပတၢ်ဆှၢထီၣ် ပတၢ်ထုကဖၣ်, ပအိၣ်ဒီးပတၢ်သကွံာ်ညါတဂၤတဂၤဒၣ်ဝဲစုာ်စုာ်စ့ၢ်ကီးန့ၣ်လီၤ. တၢ်လၢပဃ့မ့ၢ်ဂ့ၤ, ပတဃ့ဒီးအိၣ်လီၤတဲာ်မ့ၢ်ဂ့ၤ, ဝံသးစူၤနကမၤလၢပှဲၤန့ၢ်ပှၤ မုၢ်တနံၤညါအတၢ်အိၣ်မူပဒိၣ်ပပှၢ်ဆူပလီၢ်, ဆိၣ်ဂ့ၤပှၤ ပပၢဆှၢပှၤဒ်တၢ်ဘၣ်နသး လၢနဖိခွါယ့ၣ်ၡူးခရံာ်မံၤအဃိ ပဃ့ဒီးပစံးဘျုးစံးထီၣ်ပတြၢၤနၤလီၤ. တၢ်အဲၣ်ကစၢ်ပပၢ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲနၤနသးတက့ၢ်. ကိၣ်လၢတနံၤအီၤတနံၤအီၤန့ၣ် ဟ့ၣ်လီၤလၢ်ပှၤလၢမုၢ်ဆါနံၤတက့ၢ်. ပျၢ်လၢ်ပကမၣ် ဒ်ပျၢ်ကွံာ်ပှၤကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒ်လဲၣ်န့ၢ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ် ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်လီၤ. အၤမ့ၣ်. ဆူနပသးခုကျဲ တမ့ၢ် လၢနပတၢ်မၤစၢၤဟ့ၣ်ဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့ၢ်လီၤကစၢ်ယွၤ တၢ်ဒိးစၢ် ပတၢ်မၤလၢ ပလၢပလ့ပတီၢ်မ့ၢ်ဒၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, အတၢ်စိတၢ်ကမီၤ, အတၢ်ကဟုဘံၣ်ကယာ်ဘၢ, အတၢ်အိၣ်ဘူးဒီးပှၤဒီးအတၢ်အိၣ်ပိာ်မၤစၢၤပှၤအံၤ ကလီၤဘၣ်ဝဲဒၣ်လၢတနံၤအံၤကစၢ်ဖိမုၣ်ဖိခွါလၢပာ်လီၤယွၤ လၢမဲာ်ညါတထံၣ်ဃီဒီးကလဲၤသကိးတၢ်လၢကစၢ်တၢ်ပၢတၢ်ဆှၢကိးဒံနီၢ်ဂၤဒဲးအလိၤ, ဃုာ်ဒီးဒူၣ်ဖိထၢဖိတနီၤလၢလဲၤတ့ၢ်ဒီတနံၤဒီးချုးန့ၢ်ဟါဒီးမုၢ်နၤအဆၢကတီၢ်သ့ၣ်တဖၣ်အလိၤ, ယွၤအတၢ်ဆိၣ်ဂ့ၤကလီၤဘၣ်လၢတဂီၤညါအံၤကစၢ်ဖိမုၣ်ဖိခွါလၢမၤတၢ်သးခုကစီၣ်သ့ၣ်တဖၣ်လၢတီခိၣ်ရိၣ်မဲပှၤ ဃုာ်ဒီးပခိၣ်ပနၢ်မိၢ်ပၢ်သရၣ်သမါသ့ၣ်တဖၣ် လၢတၢ်ထုကဖၣ်လၢတၢ်ဟ့ၣ်ခီဟ့ၣ်နီၤလၢတၢ်မၤသကိးတၢ်ဒီးဖိလၢကၠိကရၢၢ်သ့ၣ်တဖၣ်လၢတၢ်စံးထီၣ်ပတြၢၤ, ယွၤအတၢ်ဆိၣ်ဂ့ၤကလီၤဘၣ်လၢပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤနံၤသးခု, ဃုာ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤအံၤအိၣ်ဒီးတၢ်လဲၤတၢ်က့ၤအိၣ်ဒီး appointment သ့ၣ်တဖၣ်, ယွၤတၢ်ဆိၣ်ဂ့ၤမၤဘျါက့ၤကလီၤဘၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်ဒီးထံကီၢ်ထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤဒီးတၢ်ဒုးတၢ်ယၤသ့ၣ်တဖၣ် အဒိၣ်ကတၢၢ် ယွၤတၢ်ဆိၣ်ဂ့ၤအါကလီၤဘၣ်လၢပိာ်မုၣ်ကရၢခိၣ်နၢ်သ့ၣ်တဖၣ်လၢကဘၣ်လဲၤတသရီဒၣ်လံာ်စီဆှံလၢတနံၤအံၤ ကဘၣ်စိၤ, ယွၤကဆိၣ်ဂ့ၤက့ၤအီၤတၢ်သးဒူတၢ်ဂံၢ်တၢ်ဘါ ဃုာ်ဒီး senior youth သ့ၣ်တဖၣ်လၢတၢ်ထံၣ်လိာ်သး, ဒီးတနံၤအံၤ ယွၤပှၤမုၣ်လၢအိၣ်လၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကစၢ်ယွၤဟ့ၣ်ပှၤမုၢ်နံၤသီတနံၤ. Happy New Day to you. Happy New Day to you. Happy New Day to you all. Happy New ဆိၣ်ဂ့ၤ မိၢ်ပၢ် ပာ်ခိၣ်နၢ် ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး,